မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ် 21 သီ 2021, ဒီးပကမၤလိသကိးလံာ်ခံၡမူၤအ့လးအဆၢ 16 အဆၢဖိ 1 ပလၢ 23 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤ ပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နမၤဘျါပှၤ, နတိစၢၤမၤစၢၤပှၤတၢ်ဘျုးလီၤ. အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤသးလၢ ပကမၤလိကစၢ်ယွၤအကလုၢ်ကထါ, ဒီးကစၢ်ဆိၣ်ဂ့ၤပှၤတနံၤဘၣ်တနံၤအသိး, တနံၤညါစ့ၢ်ကီးကစၢ်ဆိၣ်ဂ့ၤက့ၤပှၤ, ပကအါထီၣ်လၢကစၢ်ယွၤအကလုၢ်ကထါ ဒီးပကန့ၢ်ဂံၢ်န့ၢ်ဘါလၢကစၢ်ယွၤအကလုၢ်ကထါ ဒီးပအိၣ်မူလၢယွၤအလၤကပီၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ခံၡမူၤအ့လးအဆၢဒိၣ် 16 အဆၢဖိ 1 ပလၢ 23 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ခ့ပှၤဘူၣ်တံၢ်ဖိဒၣ်ဝဲ, အဝဲစီၤပၤဒၤဝံးအခ့အပှၤ, ဒီးအဘူၣ်အတံၢ်, ဘူၣ်အတံၢ်ယါန့ၣ် အဝဲစီၤစီလူးအဘူၣ်အတံၢ်ယါန့ၣ်, ဒီးအဖိဒၣ်ဝဲစ့ၢ်န့ၣ်န့ၣ် အဝဲန့ၣ်န့ၣ် ကူၣ်တၢ်ကျဲၤတၢ် ဒ်သိးဒီး ခ့ပှၤဘူၣ်တံၢ်ဖိဒၣ်ဝဲ ကဲထီၣ်စီၤပၤဃ့ၢ်ထီၣ်ကျဲ, အဃိသတးန့ၣ်န့ၣ်ဒီး အဝဲန့ၣ်ခ့ပှၤဘူၣ်တံၢ်, အဝဲအဖိဒၣ်ဝဲန့ၣ် ကကဲထီၣ်စီၤပၤ, ဒီးအဝဲဒၣ်ဒ်ဒီးစီၤဒၤဝံးအံၤန့ၣ် ဘၣ်ဃ့ၢ်ထီၣ်ဝဲဒၣ်လၢအကျဲအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 22 လီၤ. အဆၢဖိ 22 န့ၣ်စံးဝဲဒၣ်, ဒီးပှၤသူၣ်စီၤအၤဘၡါလိၣ်အဒဲလၢဟံၣ်ခိၣ်, ဒီးစီၤအၤဘၡါလိၣ်လဲၤနုာ်လၢအပၢ်အသံးအမါတဖၣ်အအိၣ်, လၢအံၣ်စရ့လးခဲလၢာ်အမဲာ်ညါလီၤ. အဃိသတးန့ၣ်ဒီး ပှၤဟ့ၣ်ကူၣ်ဟ့ၣ်ဖးစီၤအၤဘၡါလိၣ် လၢအဝဲဒၣ်ကဟံးန့ၢ်တၢ်စိတၢ်ကမီၤအံၤန့ၣ်န့ၣ် ကဘၣ်ဟံးန့ၢ်က့ၤဝဲဒၣ်အပၢ်အသံးအမါယဲန့ၣ် အဃိသတးဒီး ပှၤသူၣ်ထီၣ်အဟံၣ်လၢဟံၣ်ခိၣ်, ဟံၣ်ခိၣ်န့ၣ်မ့ၢ်ဝဲဒၣ် အခီပညီန့ၣ်န့ၣ် အသံးမါယဲအိၣ်တၢ်အဟံၣ်, အဟံၣ်အဖီခိၣ်, ဒီးစီၤအၤဘၡါလိၣ်လဲၤနုာ်လၢ အပၢ်အသံးမါသ့ၣ်တဖၣ် အိၣ်တ့ၢ်ယဲၢ်ဆံ လၢအကအံးထွဲကွၢ်ထွဲက့ၤအနူၢ်အစီၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ပတၢ်အိၣ်မူပူၤန့ၣ် ပလိၣ်ဘၣ်ဒၣ် spiritual authority လီၤ. သူၣ်ဂ့ၢ်သးကျိၤအတၢ်န့ၢ်စိန့ၢ်ကမီၤလီၤ. ပတလိၣ်ဘၣ်အခီပညီန့ၣ်န့ၣ် positional authority ဘၣ်. ဖဲအံၤန့ၣ်န့ၣ်ဒီး စီၤအၤဘၡါလိၣ်န့ၣ် အဝဲဃုဝဲဒၣ် positional authority ဒ်အမ့ၢ်စီၤပၤတဂၤအသိးန့ၣ်ဒီး ကပၢတၢ်ဆှၢတၢ် သးလီဝဲဒၣ်စီၤပၤအလီၢ်အလၤ, ဒီးဒ်သိးစီၤပၤအလီၢ်အလၤကန့ၢ်န့ၣ်န့ၣ် ကဘၣ်မၤ အခီပညီန့ၣ် ကဘၣ်မၤသအုၣ်သပှီၤကွံာ် အပၢ်အလီၢ်အလၤအစိကမီၤသ့ၣ်တဖၣ်, ဒီးအဝဲဒၣ်ဘၣ်လဲၤနုာ်မံဝဲဒီးအပၢ်အမါသ့ၣ်တဖၣ်, ဒီးလၢတၢ်န့ၣ်အဃိသတးန့ၣ်ဒီး အါတက့ၢ်န့ၣ် ပဝဲပသးလီဒၣ် positional authority လီၤ. Spiritual authority တၢ်စိတၢ်ကမီၤလၢအဟဲလၢကစၢ်ယွၤအအိၣ်, ကစၢ်ယွၤအတၢ်နဲၣ်ကျဲ, အပၢ်စီၤဒၤဝံးအံၤန့ၣ် အဝဲမ့ၢ်ပှၤတဂၤလၢအအိၣ်ဒီး spiritual authority လီၤ. သူၣ်ဂ့ၢ်သးကျိၤ အတၢ်န့ၢ်စိန့ၢ်ကမီၤ, ဒီးအဝဲအိၣ်ဒီး positional လီၤ. အခဲအံၤဒ်ဒီး အဝဲအ position ဒ်ဒီး လီၤအံၤ, အဃိသတးန့ၣ်ဒီး တဘျီတခီၣ်ပတၢ်အိၣ်မူအပူၤန့ၣ် ပမ့ၢ်အိၣ်ဒီး အခီပညီန့ၣ် spiritual authority အဃိသတးန့ၣ်ဒီး အဝဲန့ၣ်ကမ့ၢ်တၢ်လၢအဆှၢပှၤ လၢပတၢ်အိၣ်မူတစိၤဒၣ်ပှၤလီၤ. Positional authority ယဲန့ၣ်န့ၣ် နတမၤန့ၢ်အီၤတနဲနဲဘၣ်. ခီပညီနသးအနံၣ်လါမံပှၢ်လီၤ. ခီပညီန့ၣ် ပှၤမ့ၢ်တတီဒီးနၤဒီး န position န့ၣ် ဟးဂူာ်ဟးဂီၤကွံာ်ဝဲ ခဲလၢာ်ခဲဆ့လီၤ. ပထံပကီၢ်ပအိၣ်ဒီးပမူပှၢ်ယံၤလီၤ. လၢညါခီန့ၣ် အဝဲအိၣ်ဒီး position authority အခဲအံၤန့ၣ် အ position authority ဝဲဒၣ်တအိၣ်လၢၤအိၣ်နီၤ. အခီပညီန့ၣ်န့ၣ်ဒီး တၢ်ကီတၢ်ခဲ တၢ်တံာ်မုၢ်တံာ်တာ်တုၤအိၣ်ပှၤ လၢ positional authority အဃိအံၤန့ၣ် သ့ဝဲစ့ၢ်ကီးလီၤ. တၢ်မၤလိတၢတမံၤအံၤန့ၣ်န့ၣ် စံးဘါသဂၢၢ်စီၤပၤကျဲ, ကျဲ, လီ, လၢအဂီၢ်ဒၣ်ဝဲ, အဝဲန့ၣ်မ့ၢ်ဝဲဒၣ် အခီပညီန့ၣ် စီၤယိၤနၤသၣ်အဖိခွါ မဖံးဘိၡ့အခ့အပှၤ လၢအမ့ၢ်ဝဲဒၣ်စီၤစံးဘါတဂၤန့ၣ်န့ၣ် စီၤပၤထွးလီၤဃ့ၢ် အစိအဆၢကတီၢ်န့ၣ် အဝဲဟဲမၤအိၣ်အမဲာ်သး ဒီးမ့ၢ်လၢအဝဲဟဲမၤအိၣ်အမဲာ်သၣ်အဃိသတးန့ၣ်န့ၣ်ဒီး စီၤပၤဒၤဝံးအီၤန့ၣ်န့ၣ်ဒီး တၢ်လၢမဖံးဘိၡ့ၣ်န့ၢ်သါဘၣ်က့ၤဝဲဒၣ်စီၤစီလူးအတၢ်န့ၢ်သါ, စီၤယိၤနၤသၣ်အတၢ်န့ၢ်သါယဲန့ၣ် လၢအဟ့ၣ်တံၢ်ဃာ်ဝဲဒၣ်မဖံးဘိၡ့ၣ်ဝဲန့ၣ်န့ၣ် ဟ့ၣ်က့ၤဝဲဒၣ်, စီၤပၤဒၤဝံးဟ့ၣ်ဝဲဒၣ် စီၤစံဘၤလီၤ. စီၤစံဘၤန့ၣ် အဝဲဒၣ်ကျဲတၢ်, ကျဲတၢ်တမ့ၢ်လၢတၢ်သူၣ်တီသးရၤအပူၤဘၣ်, ကျဲတၢ်လၢအခီပညီန့ၣ် အဝဲဘၣ်ကွၢ်ထွဲဝဲဒၣ်ပှၤလၢအခီၣ်ဟးဂီၤ, စီၤယိၤနၤသၣ်အဖိခွါလၢအခီၣ်ဟးဂီၤတဂၤအဃိသတးဒီး မၤသးဒ်သိးဒီး အဝဲအဲၣ်ဘၣ်စီၤဒၤဝံးဒီးဟဲဒီးကျဲန့ၢ်တၢ်လၢအဝဲအဂီၢ်ဒီး အဝဲဃ့ဝဲဒၣ်တၢ်ခွဲးတၢ်ယာ်, ဒီးစီၤဒၤဝံးဟ့ၣ်အီၤတၢ်ခွဲးတၢ်ယာ် လၢကန့ၢ်သါက့ၤဝဲဒၣ် စီၤစီလူး အခီပညီန့ၣ်န့ၣ် အတၢ်န့ၢ်သါသ့ၣ်တဖၣ်လၢအဂီၢ်ဒၣ်ဝဲအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 4 လီၤ. ဒီးတုၤစီၤဒၤဝံးလဲၤပူၤကွံာ်တၢ်တီခိၣ်တစဲးဒီးကွၢ်ကွၢ်, စီၤမဖံးဘိၡ့ၣ်အခ့အပှၤ စီၤစံဘၤဟဲသဂၢၢ်အီၤ အိၣ်ဒီးကသ့ၣ်ယီၤလၢအဂီၤကၢ်အသးခံဒု, ဒီးကိၣ်အလိၣ် 200, ဒီးစပံးသၣ်ဃ့အကူာ် 100, ဒီးတၢ်ကိၢ်အကတီၢ်အတၤသၣ် 100, ဒီးစပံးထံဒၢတၢ်ဖံးတဖျၢၣ်အိၣ်ဝဲလၢအလိၤလီၤ. ဒီးစီၤပၤစံးဘၣ်စီၤစံဘၤ, တၢ်အံၤတဖၣ်အိၣ်ဒီးနၤမ့ၢ်မနုၤလဲၣ်. ဒီးစီၤစံဘၤစံးဝဲဒၣ်, ကသ့ၣ်ယီၤအိၣ်လၢစီၤပၤအပှၤဟံၣ်ဖိအဂီၢ် ဒ်သိးအကဒိးအီၤ, ဒီးကိၣ်ဒီးတၢ်ကိၢ်အကတီၢ်အတၤသၣ် လၢပှၤဖိသၣ်ခွါအတၢ်အီၣ်အဂီၢ်, ဒီးစပံးထံန့ၣ်အိၣ်ဝဲ ဒ်သိးပှၤလၢအလီၤဘှါလၢပှၢ်မုၢ်ကနၢန့ၣ် ကအီဘၣ်ဝဲလီၤ. ဒီးစီၤပၤစံးဝဲဒၣ်, ဒီးနကစၢ်အဖိခွါန့ၣ်မ့ၢ်အိၣ်ဖဲလဲၣ်. ဒီးစီၤစံဘၤစံးဘၣ်စီၤပၤ, ကွၢ်ကွၢ်, အိၣ်ဝဲလၢယရူၤၡလ့ၣ်အပူၤလီၤ. အဂ့ၢ်ဒ်အံၤ, စံးဝဲဒၣ်, တၢ်လၢမုၢ်မဆါတနံၤညါအံၤ အံၣ်စရ့လးအပှၤဟံၣ်ဖိ ကဟ့ၣ်က့ၤယၤလၢယပၢ်အဘီအမုၢ်န့ၣ်လီၤ. အခီပညီန့ၣ်န့ၣ် အဝဲန့ၣ် အခီပညီန့ၣ်န့ၣ် တဲကမၣ်ဝဲဒၣ်, အဝဲ ကြောက်တုံ ဝဲဒၣ် စီၤမဖံးဘိၡ့ၣ်လၢ စီၤမဖံးဘိၡ့ၣ်န့ၣ် အဝဲကွၢ်လၢ်ဝဲဒၣ် ပှၤအံၣ်စရ့လးဖိယဲန့ၣ် အဝဲကကဲဘၣ်က့ၤစီၤပၤန့ၣ်, အခီပညီန့ၣ် အခီၣ်ဟးဂီၤခံခီလီၤလီၤဆီ အဝဲမုၢ်လၢ် အဝဲယဲန့ၣ်အိၣ်ဒၣ်စီၤစံဘၤအတၢ်ကတိၤလီၤ. လၢအဝဲကကဲထီၣ်က့ၤစီၤ ဒီးစီၤပၤစံးဘၣ်စီၤစံဘၤ, ကွၢ်ကွၢ်, ကယဲၢ်စီၤမဖံးဘိၡ့ၣ်အတၢ်မ့ၢ်နတၢ်ခဲလၢာ်လီၤ. ဒီးစီၤစံဘၤစံးဝဲဒၣ်, ယထီၣ်လီၤကဘျံးကလိာ်လၢနမဲာ်ညါလီၤ. မ်ယဘၣ်ဘျုးဘၣ်ဖှိၣ်လၢနမဲာ်တက့ၢ်, ယကစၢ်စီၤပၤဧၢ. အဃိသတးန့ၣ်ဒီး ဖဲပအိၣ်ဒီးပစိပကမီၤ ပလီၢ်ပလၤခဲခါ ပထွါထီၣ်ဃံၣ်ခဲခါစးတၢ် ပှၤဟဲဃံန့ၢ်တၢ်ခွဲးတၢ်ယာ်လၢအဂီၢ်ဒၣ်ဝဲန့ၣ် အိၣ်ဝဲဒၣ်လီၤ. အဃိသတးန့ၣ် လၢပတၢ်ဘၣ်ထွဲဒီးပှၤအါဂၤအပူၤန့ၣ် ပဘၣ်သ့နီၤဖး discernment, ပှၤတဂၤန့ၣ်ဃုတၢ်လၢအဂီၢ်ဒၣ်ဝဲဧါ, မ့မ့ၢ်ဒီးဃုတၢ်ဘျုးလၢပှၤအါဂၤအဂီၢ်ဧါ. ဒီးဖဲန့ၣ်စီၤဒၤဝံးဒ်ဒီးအဝဲဒၣ်ဟ့ၣ်ခွဲးဟ့ၣ်ယာ်ဝဲဒၣ်လၢစီၤစံဘၤအဂီၢ်, ဒီးအဝဲနၢ်ဟူဝဲဒၣ်လၢမဖံးဘိၡ့ၣ်ဒ်ဒီးအကစၢ်, စီၤစံဘၤအကစၢ်ဒ်ဒီးအဝဲအိၣ်ခိးဝဲဒၣ် စီၤစီလူးအဘီအမုၢ်လၢအဝဲကဒိးန့ၢ်က့ၤဝဲအဂီၢ်, ဒီးအဝဲန့ၣ်မ့ၢ်ဝဲဒၣ်တၢ်ဆှီထီၣ်တၢ်ပတံထီၣ်လၢအကမၣ်တမံၤစ့ၢ်ကီးန့ၣ်လီၤ. ဒီးတၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ၡံမံဆိၣ်အၢဒၤဝံးဟး, ယွၤကွၢ်လီၤကဲဆိၣ်ဂ့ၤမး. အခီပညီန့ၣ် စီၤပၤဒၤဝံးအံၤန့ၣ် ဘၣ်ထွါထီၣ်ဃ့ၢ်ဝဲဒီး ဖဲန့ၣ်ခံဂၤဆၢကတီၢ်န့ၣ်န့ၣ် စီၤစီလူးအပှၤဟံၣ်ဖိ လၢအမ့ၢ်စီၤၡံမံတဂၤန့ၣ် အဝဲဆိၣ်အၢဝဲဒၣ်စီၤဒၤဝံး, ဒီးအခီပညီန့ၣ် ပှၤတြီ ပှၤသးကမၤဆၢက့ၤအီၤမး, ဒီးစီၤဒၤဝံးအံၤတဲဒၣ် အဒွးတအိၣ်ဒီး ယဖိဒီးမးန့ၣ် ပူထီၣ်က့ၤယၤဒီး အဃိသတးန့ၣ် ပှၤမ့ၢ်အဲၣ်ဒိးဆိၣ်အၢယၤ ဆိၣ်အၢဒၣ်တၢ်ဝဲအံၤန့ၣ် ကစၢ်ယွၤကဒုးကဲထီၣ်က့ၤအီၤလၢတၢ်ဆိၣ်ဂ့ၤလၢအဂီၢ်ဒၣ်ဝဲအံၤန့ၣ်လီၤ. အဆၢဖိ 5 ပလၢအဆၢဖိ 14 န့ၣ်လီၤ. ဒီးတုၤစီၤပၤဒၤဝံးဟဲပၢၢ်လၢ ဘၤဃူရံၣ်, ဒီးကွၢ်ကွၢ်, စီၤစီလူးအပှၤဟံၣ်ဖိအကျါဟဲထီၣ်ဖဲန့ၣ်, အမံၤမ့ၢ်စီၤၡံမံ, စီၤကရၤအဖိခွါလီၤ. ဒီးဟဲထီၣ်ဝဲ, ဒီးဟဲထီၣ်ဒီးဆိၣ်အၢတၢ်လီၤ. ဒီးကွံာ်စီၤဒၤဝံး, ဒီးစီၤပၤဒၤဝံးအခ့အပှၤခဲလၢာ်လၢလၢၢ်, ဒီးပှၤဂီၢ်မုၢ်, ဒီးပှၤအဆူၣ်ခဲလၢာ်, အိၣ်ဝဲလၢအစုထွဲဒီးအစုစ့ၢ်ကီးလီၤ. ဒီးစီၤၡံမံဆိၣ်အၢတၢ်, ဒီးစံးဝဲဒ်အံၤ, ဟးထီၣ်, ဟးထီၣ်, တၢ်သူၣ်အံၤပှၤကညီဧၢ. အခီပညီဆိၣ်အၢစီၤဒၤဝံးလၢစီၤဒၤဝံးန့ၣ် မ့ၢ်ပှၤလၢအမၤသံတၢ်, တၢ်သူၣ်အံၤပှၤကညီဧၢ, ဘၤဘၤလးယဂၤလး အခီပညီန့ၣ် ပှၤအၢဖိန့ၣ်လီၤ. ပၢ်ပှၤလၢယၤလၢ်ဖိဧၢ, ယွၤဟ့ၣ်ကၣ်လံနၤလၢကယဲၢ်စီၤစီလူးအပှၤဟံၣ်ဖိအသွံၣ်လံ. ပှၤလၢနကဲစီၤပၤလၢအလီၢ် ဒီးယွၤဟ့ၣ် အဝဲကဲစီၤပၤလၢစီၤစီလူးအလီၢ်န့ၣ်, ဒီးယွၤဟ့ၣ်က့ၤလံနဘီနမုၢ်လၢနဖိခွါစီၤအၤဘၡလိာ်အစုပူၤလံ. ဒီးကွၢ်ကွၢ်, နဘၣ်တၢ်ဖီၣ်တ့ၢ်နၤ နတၢ်အၢဒၣ်နဲလီၤ. အဂ့ၢ်ဒ်အံၤ, နမ့ၢ်တၢ်သွံၣ်အပှၤကညီလီၤ. ခီပညီန့ၣ်န့ၣ် တၢ်သွံၣ် တၢ်လူလီၤဂာ်လီၤတၢ်သွံၣ်, ဒီးတၢ်မၤန့ၢ်အလီၢ်အလၤအစိအကမီၤအတၢ်ထူးတၢ်တီၤ, အဝဲန့ၣ်ပှၤကိးလၢတၢ်သွံၣ်အပှၤကညီအံၤန့ၣ်လီၤ. အဃိသတးန့ၣ်ဒီး, ဒီးနီၢ်စရူၤယၤအဖိခွါစီၤအဘံၡဲၤ စံးဘၣ်စီၤပၤ, ထွံၣ်သံတဒုအံၤကဆိၣ်အၢယကစၢ်စီၤပၤန့ၣ် မ့ၢ်ဘၣ်မနုၤလဲၣ်, ဒီးလဲၤခီဂာ်လၢ်ယၤတက့ၢ်, ဒီးယကဒီၣ်တဲာ်ကွံာ်အကိာ်လီၤ. အခီပညီန့ၣ် လဲၤဒ်လၢအမဲာ်ညါ, အခီပညီ ယကိာ်တ့ၢ်လၢအလီၢ်ခံဒီးပှၤန့ၣ် ယကမၤသံကွံာ်အီၤလီၤ. အဝဲန့ၣ်စီၤဘံၡဲန့ၣ်တဲဒ်န့ၣ်, ဒီးစီၤပၤစံးဝဲဒၣ်, တၢ်ဘၣ်ဃးဒီးယၤ, ဒီးသုမ့ၢ်ဒ်လဲၣ်, စီၤစရူၤယၤအဖိခွါသ့ၣ်ဧၢ, ကဆိၣ်အၢဒၣ်ဝဲတက့ၢ်. ဒီးယွၤမ့ၢ်စံးဘၣ်အီၤ, ဆိၣ်အၢစီၤဒၤဝံးန့ၣ်, ဒီးမ့ၢ်မတၤကစံးနမၤဒ်န့ၣ် မ့ၢ်ဘၣ်မနုၤလဲၣ်န့ၣ် တဂၤတမ့ၢ်လဲၣ်, တဂၤလဲၣ်. အခီပညီန့ၣ် ကစၢ်ယွၤမ့ၢ်ဆိၣ်အၢဒီး နလဲၤတြီတသ့ဧၢ. ဆၢဖိ 11 န့ၣ်, ဒီးစီၤဒၤဝံးစံးဘၣ်စီၤအဘံၡဲဒီးအခ့အပှၤခဲလၢာ်, ကွၢ်ကွၢ်, ယဖိခွါလၢအဟဲထီၣ်လၢယပှံာ်အပူၤတဂၤဃံသးသမူလီၤ. မ့မ့ၢ်ခဲကနံၣ်အံၤ ပှၤဘံၣ်ယၤမံၣ်ဖိအံၤ ကမၤဒိးန့ၢ်တက့ၢ်, မၤဆံးဒိၣ်လဲၣ်, တြီအီၤတဂ့ၤ, ကဆိၣ်ဒၣ်ဝဲတက့ၢ်. အဂ့ၢ်ဒ်အံၤ, ယွၤမၤလိာ်အီၤလီၤ. ဘၣ်တဘၣ် ယွၤကကွၢ်လီၤယတၢ်နးတၢ်ဖှီၣ်ဒီး ကဟ့ၣ်ကၣ်ယၤလၢတၢ်ဂ့ၤလၢတၢ်ဆိၣ်အၢလၢမုၢ်မဆါတနံၤအဃိလီၤ. အဃိသတး ကစၢ်ယွၤမ့ၢ်ကွၢ်လီၤယၤ, ကစၢ်ယွၤမ့ၢ်ထံၣ်တၢ်နးတၢ်ဖှီၣ်န့ၣ် လၢတၢ်ဆိၣ်အၢဝဲအပူၤဝဲန့ၣ်န့ၣ်, အခီပညီန့ၣ်န့ၣ် ယွၤကဒုးကဲထီၣ်လၢတၢ်ဆိၣ်ဂ့ၤလီၤ. ယဖိဒၣ်လဲာ်န့ၣ် အဝဲန့ၣ်ဃုသးသမူလီၤ. အဃိသတးန့ၣ်ဒီး ကမၤဒၣ်ဝဲတက့ၢ်. အဆၢဖိ 12 ဒီးစီၤဒၤဝံးဒီးအပှၤကညီလဲၤတၢ်လၢကျဲ, ဒီးစီၤၡံမံၤလဲၤဝဲလၢကစၢၢ်အကပၤသဃီၤဒီးအီၤ, ဒီးလဲၤဝဲ, ဒီးဆိၣ်အၢဝဲ, ဒီးကွံာ်အီၤလၢလၢၢ်, ဒီးကွံာ်ဝဲလၢဟီၣ်ခိၣ်အကမူၣ်လီၤ. ဒီးစီၤပၤအပှၤဂီၢ်မုၢ်လၢအအိၣ်ဒီးခဲလၢာ်ဟဲဝဲဒီးတၢ်ဘူၣ်အသးဒီး အိၣ်ဘှံးဝဲဖဲန့ၣ်လီၤ. အခီပညီစီၤပၤန့ၣ်လဲၤတၢ် ဒီးတၢ်ဘူၣ်အသးလၢကစၢၢ်တဘၣ်ခီဒီး အဝဲန့ၣ်န့ၣ်ဒီးအိၣ်ဘှံးဝဲဖဲန့ၣ်လီၤ. အဃိသတးဒီး တၢ်မၤလိန့ၣ် ပတၢ်အိၣ်မူအပူၤ တဘျီတခီၣ်န့ၣ်န့ၣ်ဒီး ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တုၤဒၣ်လဲာ် အခီပညီန့ၣ်န့ၣ် ပဖိ ဒီးအခီပညီစီၤဘံၣ်ယၤမံၣ်အဒူၣ်လီၤ. စီၤစီလူးအပှၤဟံၣ်ဖိန့ၣ် အဝဲဒၣ်ဟဲဆိၣ်ဂ့ၤဝဲဒၣ်, ဒီးအဝဲတဲဒၣ်လၢ တၢ်ဝဲန့ၣ်န့ၣ် ကစၢ်ယွၤကကွၢ်လီၤဒီးကစၢ်ယွၤကဒုးကဲထီၣ်က့ၤအီၤလၢ တၢ်ဆိၣ်ဂ့ၤသ့ဝဲန့ၣ်လီၤ. အဃိသတးတဘၣ်တြီတဂ့ၤ, အဝဲစီၤဒၤဝံးန့ၣ်တဲဒ်န့ၣ်လီၤ. ကဲ, အဝဲတၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ၡါလိာ်မံဃုာ်ပၢ်သံၣ်မါ, စီၤအၤဘၡါလိာ်န့ၣ်လီၤ. ၡါလိာ်မံဃုာ်ပၢ်သံၣ်မါ, ဆိကမိၣ်စိမီၤဒိၣ်ထီၣ်အါ. အခီပညီန့ၣ် ပှၤဟဲကူၣ်အီၤလၢနကကဲစီၤပၤ နကအိၣ်ဒီးတၢ်စိတၢ်ကမီၤဒိၣ်ထီၣ်အါထီၣ်န့ၣ် အခီပညီန့ၣ် နပၢ်အဘီအမုၢ်အလၤကပီၤဝဲ နဘၣ်မၤဟးဂီၤကွံာ်အီၤခဲလၢာ်ခဲဆ့အဃိသတး နဘၣ်မံဒီးနပၢ်အသံၣ်မါလီၤ. အဃိသတးန့ၣ် အဝဲမံဝဲဒၣ်ဒီးအပၢ်သံၣ်မါဒီးပှၤဘှီလီၤန့ၢ်အီၤလၢဟံၣ်ဖီခိၣ်, အဝဲအဟံၣ်န့ၣ် ပှၤဘှီန့ၢ်အီၤလၢဟံၣ်အခိၣ်အသံၣ်မါယဲအဟံၣ်ဖီခိၣ်ဒီး အဝဲဒၣ်မံဃုာ်ဒီးအပၢ်သံၣ်မါ ဒီးဆိကမိၣ်ဝဲလၢအစိကမီၤဒိၣ်ထီၣ် ဒီးကအါထီၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 15 ဒီးပလၢ 23 လီၤ. စီၤအၤဘၡါလိာ်ဒီးပှၤမုၣ်ခဲလၢာ်ဒီးအံၣ်စရ့လးအပှၤကညီအကျါန့ၣ် ဟဲဝဲဆူယရူၤၡလ့ၣ်ဒီးစီၤယံးသဖ့လးအိၣ်ဝဲဒီးအီၤလီၤ. စီၤယံးသဖ့လးန့ၣ် အဝဲမ့ၢ်ဝဲဒၣ် စီၤဃံသဖ့လးန့ၣ်မ့ၢ်ဝဲဒၣ်စီၤပၤအပှၤဟ့ၣ်ကူၣ်တၢ်လီၤ. ဒီးတၢ်မၤအသးလၢတုၤစီၤဒၤဝံးဒီးအတံၤသကိးပှၤအဃၣ်ဖိစီၤဃူၡဲ ဟဲဝဲဆူစီၤအၤဘၡါလိာ်အအိၣ်န့ၣ်ဒီး စီၤဃူၡဲစံးဘၣ်စီၤအၤဘၡါလိာ်, မ်စီၤပၤမူဝဲတက့ၢ်, မ်စီၤပၤမူဝဲတက့ၢ်. စီၤဃူၡဲဒီး အဝဲမ့ၢ်ဒၣ်စီၤဒၤဝံးအတံၤသကိးလီၤ. အဝဲစီၤဒၤဝံးပာ်တ့ၢ်အီၤတခါလၢဝ့ၢ်ယရူၤၡလ့ၣ်အပူၤ ဒ်သိးကအံးထွဲကွၢ်ထွဲ ဒီးကသ့ၣ်ညါဝဲဒၣ်တၢ်အိၣ်သးတၢ်မၤအသးဒီး ကဘိးဘၣ်သ့ၣ်ညါဝဲဒၣ်စီၤဒၤဝံးလၢအဘၣ်ထွးထီၣ်ဃ့ၢ်တဂၤလၢ တၢ်လၢအမၤသးအဂ့ၢ်အကျိၤလီၤ. အဃိသတးန့ၣ် စီၤဃူၡဲန့ၣ် အခဲအံၤန့ၣ် ဟဲဝဲဒၣ်ဆူ စီၤဒၤဝံးအိၣ်, စီၤအၤဘၡါလိာ်အိၣ်ဒီးတဲဒၣ်လၢ မ်စီၤပၤမူဝဲတက့ၢ်, မ်စီၤပၤမူဝဲတက့ၢ်လီၤ. ဒီးစီၤအၤဘၡါလိာ်စံးဘၣ်စီၤဃူၡဲ, အအံၤမ့ၢ်နဘျုးနဖှိၣ်, လၢနမၤနသကိးစ့ၢ်ကီးဧါ, အခီပညီန့ၣ် နဟဲဆူယအိၣ်န့ၣ်န့ၣ် အဝဲအံၤန့ၣ်န့ၣ် မ့ၢ်နတၢ်တီဒီး အခီပညီယပၢ်လၢမ့ၢ်နတံၤသကိးဧါ. နတလဲၤဘၣ်ဒီးနတံၤသကိးမ့ၢ်ဘၣ်မနုၤလဲၣ်. ဒီးစီၤၡံၣ်စံးဘၣ်စီၤ, စီၤဃုၡဲစံးဘၣ်စီၤအဘၡါလိၤ တမ့ၢ်ဘၣ်. ပှၤလၢယွၤဒီးပှၤဂီၢ်မုၢ်အံၤ အံၣ်စရ့လးအပှၤကညီခဲလၢာ်ဃုထၢအီၤတဂၤန့ၣ် ကဲထီၣ်အတၢ်, ယကကဲထီၣ်အတၢ်, ဒီးယကအိၣ်ဒီးအီၤလီၤ. မၤကဒီးတစု ယကမၤဘၣ်မတၤတဂၤအတၢ်လဲၣ်. ယကမၤဘၣ်မတၤအတၢ်တဂၤလဲၣ်. လၢအဖိခွါအမဲာ်ညါတမ့ၢ်ဘၣ်. အခီပညီအဝဲကအိၣ်ဒၣ်လၢစီၤအဘၡါလိၤအဂီၢ်လီၤ. ဒ်ယမၤတၢ်လၢနပၢ်အမဲာ်ညါအသိးန့ၣ် ယကမ့ၢ်တၢ်ဒ်န့ၣ်လၢနမဲာ်ညါလီၤ. အဝဲအံၤန့ၣ်န့ၣ် မ့ၢ်လၢစီၤဒၤဝံးတဲဒံးဃာ်အီၤ, ဒ်ယတီဒီးစီၤဒၤဝံးအသိးန့ၣ် ယကတီဒီးအဝဲဒၣ်ဘၣ်တဲက့ၤဝဲလီၤ. ဒီးစီၤအဘၡါလိၤစံးဘၣ်စီၤဃံးသဖ့လး ပကမၤဒ်လဲၣ်ဒ်လဲၣ်န့ၣ် ကူၣ်လိာ်သုသးလၢသုကျါတက့ၢ်. ဒီးစီၤဃံးသဖ့လးစံးဘၣ်စီၤအဘၡါလိၤ, လဲၤနုာ်လၢနပၢ်သံးမါလၢအပာ်လီၤတဲာ်ဝဲလၢအပၢ် လၢအပၢအဟံၣ်တဖၣ်အအိၣ်တက့ၢ်. ဒီးအံၣ်စရ့လးခဲလၢာ်ကနၢ်ဟူလၢနပၢ်တၢ်ဘၣ်အၢနၤ, ဒီးကယဲၢ်ပှၤလၢအအိၣ်ဒီးနၤခဲလၢာ်န့ၣ် အစုကဆူၣ်ထီၣ်လီၤ. ဒီးပှၤသူၣ်စီၤအဘၡါလိၤအဒဲလၢဟံၣ်ခိၣ်, ဒီးစီၤအဘၡါလိၤ လဲၤနုာ်လၢအပၢ်သံးမါတဖၣ်အအိၣ်လၢအံၣ်စရ့လးခဲလၢာ်အမဲာ်ညါလီၤ. ဒီးတၢ်လၢမုၢ်နံၤတဖၣ်န့ၣ် စီၤဃံးသဖ့လးအကူၣ်တၢ် ဒီးအဒုးကူၣ်ပှၤဂၤန့ၣ် မၤသးဒ်ပှၤသံကွၢ်တၢ်လၢကစၢ်ယွၤအသိးန့ၣ်လီၤ. ခီဖျိတၢ်အၢတၢ်ကူၣ်ထီၣ်ဖးလီၤဆဲန့ၣ် တဘျီတခီၣ်န့ၣ် မၤသးဒ်သိးဒီးတၢ်ကူၣ်လၢအဟဲလၢကစၢ်ယွၤအအိၣ်, ပှၤသံကွၢ်ကစၢ်ယွၤဒီးပှၤတဲမၤသးဒ်န့ၣ်ဒီးစီၤဒၤဝံး, ဒီးကယဲၢ်တၢ်လၢစီၤဃံးသဖ့လးအကူၣ်တၢ်န့ၣ် မၤသးဒ်န့ၣ်ဒီးစီၤဒၤဝံး ဒီးစီၤအဘၡါလိၤခံဂၤလိာ်လီၤ. အခီပညီ မၤသးဒ်သိးဒီး တၢ်လၢ ကဲထီၣ်လိၣ်ထီၣ်အသးလၢစီၤအဘၡါလိၤတခီဒီးစီၤဒၤဝံးအဂီၢ်လီၤ. အဝဲတၢ်ဟ့ၣ်ကူၣ်ယဲန့ၣ်မ့ၢ်တၢ်ဒ်သိး အဃိသတးန့ၣ် တဘျီတဘျီတၢ်ဟ့ၣ်ကူၣ် လၢအတတုၤထီၣ်ထီၣ်ဘးတၢ်အၢတၢ်သီဆဲန့ၣ်န့ၣ် တဘျီတခီၣ်န့ၣ် မၤသးဒ်သိးတၢ်ဂ့ၤအသိးလီၤ. ဘၣ်ဆၣ်က့န့ၣ်ဒီးတၢ်ဝဲတမ့ၢ်တၢ်ဂ့ၤဘၣ်. အဃိသတးန့ၣ် ပဘၣ်အိၣ်မူ ပဘၣ်အိၣ်ဒီး တၢ်သ့ပဲာ်ဖးနီၤဖး ဒီးပကအိၣ်လၢတၢ်ဂ့ၤအဂီၢ် တၢ်တီတၢ်လိၤအဂီၢ် တၢ်စီတၢ်ဆှံအဂီၢ် ပမ့ၢ်ဘၣ်တူၢ်ဘၣ်ခီၣ်ဘၣ် ဃ့ၢ်မှံဟးဖျိး သူၣ်အုးသးအုး ဘၣ်ဆၣ်က့န့ၣ် ပသ့ၣ်ညါလၢ အခီပညီန့ၣ်န့ၣ် ကစၢ်ယွၤတၢ်တီတၢ်လိၤန့ၣ် ကမၤနၢၤတၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤန့ၣ် သိၣ်လိဝဲဒၣ် လၢစီၤဒၤဝံးအဘီအမုၢ် ဟးဂီၤကွံာ်ဝဲ ဘၣ်ဃ့ၢ်ဟးထီၣ်ဝဲ, ဒီးအဝဲအနီၢ်မ့ၢ်ဂ့ၤ အသံၣ်အမါသ့ၣ်တဖၣ်မ့ၢ်ဂ့ၤန့ၣ် တုၤလၢအဖိခွါစီၤအဘၡါလိၤအစုပူၤ, ဒီးစီၤအဘၡါလိၤအိၣ်ဒီးအပှၤကူၣ်ဘၣ် အပှၤဟ့ၣ်ကူၣ်တၢ်သ့ၣ်တဖၣ်လၢအဟ့ၣ်ကူၣ်ဟ့ၣ်ဖးအီၤလၢတၢ်အၢအဂီၢ်, ဒီးတၢ်အၢအဂီၢ်အံၤစ့ၢ်ကီးန့ၣ်ဒီး မ့ၢ်တၢ်တမံၤလၢပှၤအံၣ်စရ့လးဖိယဲန့ၣ် ဘၣ်သူၣ်ဘၣ်သးဝဲ, ဒီးကအိၣ်ဝဲဒၣ်လၢ စီၤအဘၡါလိၤအဂီၢ်အံၤန့ၣ်လီၤ. လၢတၢ်န့ၣ်အဃိကစၢ်ဧၢ, ဃ့ဒီးသးကညီၤလၢနၤလီၤ. ပတၢ်အိၣ်မူပူၤ ပသုတအိၣ်ဘၣ်လၢတၢ်အၢတၢ်သီအတၢ်ကူၣ်ထီၣ်ဖးလီၤ အတၢ်အိၣ်မူအက့ၢ်အဂီၤအပူၤတဂ့ၤ. မ့မ့ၢ်တခီန့ၣ် ပကအိၣ်ဘၣ်လၢတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ ဒီး တၢ်စီတၢ်ဆှံအကျဲကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ် ဆိၣ်ဂ့ၤက့ၤပှၤကလုာ်ပှၤကညီ အတၢ်ဒုးသုးဒုးသံ ဒီးအတၢ်အိၣ်တၢ်ဆိးအလီၢ်အကျဲ ဒီးပှၤကညီဘျၢထံခဝ့ၡၢၣ် ဒီးကီၢ်ဘ့ၣ်ခံဆံ ဒီးဒူသဝီတၢ်အိၣ်ဖှိၣ် ဒီးပှၤလၢအစူၢ်က့ၤနာ်က့ၤနၤခဲလၢာ်ခဲဆ့ ဒီးပှၤကလုာ်ပှၤကညီကစၢ်ခိၣ်တြီကွံာ် ကဲမ့ၢ်တၢ်အၢတၢ်သီဒီးပှၤ ဒီးတၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ တၢ်ဘျုးတၢ်ဖှိၣ်သ့ၣ်တဖၣ် ကဟဲတုၤအိၣ်ဆူပအိၣ် အဂ့ၢ်ဒ်အံၤ, တၢ်သ့ၣ်တဖၣ်အံၤန့ၣ် ဟဲလၢနအိၣ်လီၤ. ဟဲလၢသ့လၢကျဲအကလုာ်ကလုာ်လီၤ. နကလူလီၤက့ၤနဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ လၢနဖိနလံၤ နပျဲၢ်နဘီၣ်သ့ၣ်တဖၣ်အလိၤ ဒီးပှၤလၢအစူၢ်က့ၤနာ်က့ၤပှၤကလုာ်ပှၤကညီ ဒီးကလုာ်အဒုးဆံးသ့ၣ်တဖၣ် ဒီးပှၤလၢဘၣ်ကီဘၣ်ခဲသ့ၣ်တဖၣ်ခဲလၢာ်အဖီခိၣ်တက့ၢ်န့ၣ် မ့ၢ်ပတၢ်ဃ့ကညးနၤစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.